ဟါလၢအဂ့ၤ ဒီပုၢ်ဒီဝဲၢ်ပှၤကွၢ်တၢ်ကစီၣ်သ့ၣ်တဖၣ်ကိးဒံနီၢ်ဂၤဒဲး, ယတၢ်ကစီၣ်န့ၣ် သုမ့ၢ်ပာ်သူၣ်ပာ်သး ယဂုာ်ကျဲးစၢးဟံးန့ၢ်တၢ်ကစီၣ်လၢအဘၣ်ထွဲဘၣ်ဃးဒီးပှၤကူပှၤကညီသ့ၣ်တဖၣ်အဂ့ၢ်ကျိၤ, တၢ်ဂ့ၢ်လၢအကဲထီၣ်သးလၢကီၢ်ပယီၤပူၤမ့ၢ်ဂ့ၤ, ထံဂ့ၢ်ကီၢ်ဂ့ၢ်လၢကီၢ်ပယီၤပူၤမ့ၢ်ဂ့ၤ, ပပှၤကလုာ်အကျါ လၢပခိၣ်ပနၢ်အကျါ လၢသုးမုၢ်သံၣ်ဘိအကျါ လၢသုးက့တဘ့ၣ်ဘၣ်တဘ့ၣ် တၢ်ဂ့ၢ်မ့ၢ်ကဲထီၣ်တမံၤလၢ်လၢ် ဒီးတၢ်ဂ့ၢ်လၢအကဲထီၣ်သးစ့ၢ်ကီးဒီး ပှၤကူပှၤကညီလၢအဟဲဖံးတၢ်မၤတၢ်လၢကီၢ်ကၠီၣ်တဲၣ်အပူၤသ့ၣ်တဖၣ်, ပှၤကီၢ်ပယီၤဖိသ့ၣ်တဖၣ်နီၤ, ဒီးဝံၤဘျီန့ၣ် လၢဃုာ်ဒီးတၢ်ကစီၣ်လၢ ပှၤကညီလၢကီၢ်ကၠီၣ်တဲၣ်သ့ၣ်တဖၣ်အဂ့ၢ်အကျိၤစ့ၢ်ကီး, ယဂုာ်ကျဲးစၢးပာ်ဖျါထီၣ်ဒုးသ့ၣ်ညါဒီပုၢ်ဒီဝဲၢ်သ့ၣ်တဖၣ်န့ၣ်လီၤ. တနံၤညါအံၤန့ၣ် တၢ်ကစီၣ်ယဟံးန့ၢ်လၢ ข่าวสด ဖဲ 22 10 2018, taxi တဲပျံၤပှၤကီၢ်ပယီၤဖိ လၢကဆှၢနၤဆူပၢၤကီၢ်အအိၣ်ဝံၤ လဲၤဂုၤဝဲလၢကျဲလၢပှၤတအိၣ်ဘၣ်အလီၢ်, ဝံၤဘျီန့ၣ် ဟံးန့ၢ်ဝဲဒၣ်အစ့ခဲလၢာ်န့ၣ်လီၤ. ကဲထီၣ်မးတၢ်ဂ့ၢ်တခါလၢပှၤလၢအမံၤမ့ၢ်ဝဲဒၣ်လၢ Yen, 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 PTRK post လီၤဝဲဒၣ် ပှၤကီၢ်ပယီၤဖိဘၣ်တၢ်မၤပျံၤအီၤလၢ taxi ဒီးဘၣ်တၢ်ဟံးအစ့ ဖဲကိး taxi လၢကလဲၤဆှၢအီၤ, ဘၣ်ဆၣ် taxi မၢအသကိးဟဲ ဒီး ဟံးန့ၢ်ဆူၣ်ဝဲအစ့လီၤ. ကါအနီၣ်ဂံၢ် ဘၣ်တၢ်ဒိဃာ်အီၤလီၤတံၢ်လီၤဆဲးန့ၣ်လီၤ. ပှၤကွဲးတၢ်စံးဝဲဒၣ် ကါအနီၣ်ဂံၢ်အံၤ ပှၤကိးပတုာ်ဝဲဒၣ်ဖဲတၢ်လီၢ်လၢယိၤကီၢ်နီၤ လၢဘီကီးပူၤတတီၤ ကိးဝဲဒၣ်လၢ ตลาดนัดลานทราย ကျဲန့ၣ်အမံၤဝဲဒၣ်လၢ สาธุประดิษฐ์ အကျဲ ကါ taxi တဘ့ၣ်န့ၣ် ဘၣ်တၢ်ကိးဖဲန့ၣ် မၢလဲၤဆှၢဆူ တၢ်လီၢ်န့ၣ် ကိးဝဲဒၣ်လၢ เซ็นทรัลพระราม 2 เซ็นทรัลพระราม 2 ဒီးပှၤကိးကါ taxi န့ၣ် မ့ၢ်ပှၤကီၢ်ပယီၤဖိ အိၣ်ဒီးအလံာ်အုၣ်သးခဲလၢာ်လီၤ. ဘၣ်ဆၣ်သနာ်က့ တဲဝဲဒၣ် ခီဖျိလၢပှၤတဂၤအံၤန့ၣ် အမၤတၢ်လၢ สมุทรสาคร နီၤ တနံၤအံၤန့ၣ် ခီဖျိလၢအဝဲဒၣ်အိၣ်ဘှံးအဃိသတးဒီး အဲၣ်ဒိးလဲၤဟးလိာ်ကွဲဝဲဒၣ်လၢအသကိးအိၣ်အဃိ ဒိးထီၣ်ဝဲဒၣ် taxi တစိၢ်ဖိ taxi န့ၣ် ဃ့ကွၢ်ဝဲဒၣ်ပှၤကီၢ်ပယီၤဖိတဂၤန့ၣ် လံာ်အုၣ်သးတဲဝဲ ဒီးတဲပျံၤဝဲဒၣ် လၢကဆှၢအီၤဆူပၢၤကီၢ်အအိၣ် နမ့ၢ်တဟ့ၣ်စ့ 1000 ဘးဘၣ်န့ၣ် ပှၤကီၢ်ပယီၤဖိတဂၤန့ၣ် အဝဲဒၣ် phone ဝဲဒၣ်ဆူအသကိးအိၣ် ဒီးအသကိးလၢယိၤန့ၣ်သုန့ၣ် phone ဝဲဒၣ်ဆူအသကိးအိၣ် ဒီးမၢဝဲဒၣ်အသကိးလၢယိၤန့ၣ် ကတိၤတၢ်ဒီး taxi တဂၤန့ၣ်မ့ၢ်နီၤ ကတိၤတၢ်ဒီး taxi တဂၤန့ၣ် ဒီးအသကိးလၢယိၤတဂၤန့ၣ် တဲ taxi တဂၤန့ၣ် တဲဝဲဒၣ်နမ့ၢ်တလဲၤဆှၢယသကိးတဂၤအံၤလၢ เซ็นทรัลพระราม 2 ဘၣ်န့ၣ် ယကတၢၢ်နၤလၢပၢၤကီၢ်လၢ 191 phone အနီၣ်ဂံၢ်န့ၣ်လီၤ. ဒီးဖဲန့ၣ်အခါန့ၣ် taxi န့ၣ် အၢၣ်လီၤဝဲဒၣ် ပှၤကီၢ်ပယီၤဖိတဂၤအံၤန့ၣ် အသကိးလၢယိၤန့ၣ်မ့ၢ်နီၤ အၢၣ်လီၤဝဲဒၣ်လၢ ယကလဲၤဆှၢဒံးအတုၤလၢအတုၤန့ၣ်လီၤ. ဒီးဖဲပာ်လီၤ phone ဝံၤအလီၢ်ခံန့ၣ်လီၤ တဲဝဲဒၣ် taxi န့ၣ် နီၣ်ထီၣ်အကါ လဲၤဂုာ်ဝဲဒၣ်ပှၤတဂၤအံၤန့ၣ် လၢတၢ်လီၢ်လၢပှၤတလ့လိၤဘၣ်အလီၢ်န့ၣ် ဒီးဝဲဒၣ်ဆဲးဝဲဒၣ် phone လၢအသကိးအိၣ် taxi တဂၤန့ၣ် အသကိးန့ၣ်မ့ၢ်ဝဲဒၣ်ပှၤနီၣ် cycle ဒီးလဲၤဟဲပၢၢ်ထီၣ်ဝဲဒၣ်ဖဲန့ၣ်န့ၣ် သၢဂၤဒီးလွံၢ်ဂၤ ဖဲတၢ်လီၢ်န့ၣ်ကိးဝဲဒၣ်လၢ บางมด န့ၣ်လီၤ. ဒီးမၤပျံၤမၤဖုးဝဲဒၣ်ပှၤကီၢ်ပယီၤဖိတဂၤန့ၣ် အကလုာ်ကလုာ် ဃ့ဝဲစ့န့ၣ် 4000 ဘၣ်ဆၣ်သနာ်က့ဒီး ပှၤတဂၤန့ၣ် စ့အိၣ်ဒၣ်တၢ်ထဲ 3000 လီၤ. ခီဖျိလၢပျံၤတၢ်အဃိန့ၣ် အဝဲဒၣ်ဟ့ၣ်လီၤဝဲဒၣ် taxi ဒီးအသကိးသ့ၣ်တဖၣ်အစ့ 3000 န့ၣ်လီၤ. မ့မ့ၢ်တၢ်ဂ့ၢ်တၢ်ကျိၤဆူမဲာ်ညါမၤက့ၤသးဒ်လဲၣ်ခီန့ၣ် ပှၤတဂၤအံၤန့ၣ် တကွဲးဖျါဝဲဒၣ်လၢၤဘၣ်. အဃိသတးဒီးအဝဲအံၤန့ၣ် မ့ၢ်တၢ်ဘၣ်ယိၣ်ဘၣ်ဘီ မ့ၢ်တၢ်လၢပှၤကီၢ်ပယီၤဖိဘၣ်သဂၢၢ်ဝဲဒၣ်တခါ လၢဟဲဖံးတၢ်မၤတၢ်လၢဝ့ၢ်ပူၤလၢဘီကီးပူၤအဆၢကတီၢ်ခါ ပထံၣ်ဘၣ်မၤသးဒ်အံၤတလီၢ်လီၢ်လီၤ. အနီၢ်ကီၢ်န့ၣ် taxi န့ၣ် အမူအဒါတအိၣ်ဘၣ်လၢကဘၣ်သံကွၢ်နလံာ်အုၣ်သးမနုၤမတၤသ့ၣ်တဖၣ်န့ၣ် တမ့ၢ်ပၢၤကီၢ် တမ့ၢ်ပလံာ်ယဲၢ်သးဘၣ်လၢကဘၣ်ဃ့ကွၢ်ပှၤတၢ်ယါန့ၣ်န့ၣ် တၢ်ခွဲးတၢ်ယာ်တအိၣ်ဘၣ်. အနီၢ်ကီၢ်န့ၣ် နဒုးကွၢ်သ့ နတဒုးကွၢ်ဘၣ်သ့သ့ နတကနၣ်ဃုာ်ဘၣ်သ့သ့လီၤ. တၢ်လၢအရ့ဒိၣ်ကတၢၢ်န့ၣ် ကါနီၣ်ဂံၢ်တဘ့ၣ်န့ၣ် ท ทหาร ห หีบ 7626 ကွဲးဃာ်ဝဲဒၣ် အဒိဃာ်ဝဲဒၣ်တၢ်ဂီၤဒ်န့ၣ်လီၤ. အဃိသတးဒီးန့ၣ် အဲၣ်ဒိးဟ့ၣ်ပလီၢ်ဒီပုၢ်ဒီဝဲၢ်လၢဖံးတၢ်မၤတၢ် လၢယိၤကီၢ်လၢကၠီၣ်တဲၣ်ကီၢ်သ့ၣ်တဖၣ် သုမ့ၢ်ထံၣ် သုမ့ၢ်ဘၣ်သဂၢၢ်ဒီးတၢ်ဒ်အံၤန့ၣ် တၢ်လၢသုဘၣ်နီၣ်ဘၣ်အဆိကတၢၢ်န့ၣ် ကိးဆိပာ်စၢၤ ပၢၤကီၢ်နီၣ်ဂံၢ် 191 191 191 သးပ့ၤနီၣ်တဂ့ၤ နီၣ်ဂံၢ်တဖျၢၣ်အံၤ ကိးန့ၣ် ပၢၤကီၢ်လၢအိၣ်လၢတၢ်လီၢ်အဘူးကတၢၢ်ဖဲန့ၣ်န့ၣ် ကမ့ၢ်ပှၤလၢအဖီၣ် phone တထံၣ်ဃီလီၤ. ဒီးကသံကွၢ်နၤ နလိၣ်ဘၣ်မတၤဒုမၤစၢၤလဲၣ်, နတဲပၠးအီၤလၢလၢဆ့ဆ့လၢခဲခါအံၤန့ၣ် taxi အနီၣ်ဂံၢ်ဝဲအံၤန့ၣ် မၤယၤဒ်န့ၣ်ဒ်န့ၣ်, မၤပျံၤမၤဖုးယၤကဟံးယၤစ့လီၤ. ဝံၤလီၤအဝဲန့ၣ် န taxi ဝဲန့ၣ် ကဘၣ်ပဲာ်တ့ၢ်လီၤနၤကဘၣ်စံၣ်လီၤ. မ့ၢ်တဒ်ဘၣ်န့ၣ်ဒုးအတၢ်ကီလၢအဂီၢ်လီၤ. အဃိသတးဒီးသးပ့ၤနီၣ်တဂ့ၤ အဝဲအံၤန့ၣ် မ့ၢ်တၢ်ဘၣ်ယိၣ်ဘၣ်ဘီတခါ, ပပှၤကလုာ်ပှၤကညီလၢဟဲမၤတၢ်လၢယိၤကီၢ်ပူၤ ဘၣ်တၢ်ဆီၣ်တံၢ်မၤနၢၤအီၤလၢတၢ်ဂ့ၢ်လၢ taxi အဃိအံၤန့ၣ် တစှၤဘၣ်. တစှၤဘၣ်, လၢကျိၣ်လၢစ့တစှၤဘၣ်. အပိာ်မုၣ်တနီၤနီၤန့ၣ် ယတဲနၤတဘၣ်သးတဲလၢၤဘၣ်. ပှၤမၤတရီတပါမးချုးဒံးသ့မးတဘူၣ်နီၣ်ဆိဘၣ် ကန့ၣ်အိၣ်ဒံး. အဃိသတးဒီးအဝဲန့ၣ်မ့ၢ်တၢ်လၢအလီၤသူၣ်အုးသးကးလီၤဘၣ်ယိၣ်ဘၣ်ဘီဒိၣ်မး, အဃိသတးဒီးဒုးပလီၢ်ဒီပုၢ်ဒီဝဲၢ်သ့ၣ်တဖၣ်နီၤ, တနံၤညါန့ၣ်ကတိၤဘၣ်စၢၤပှဲၤအံၤလီၤ. တၢ်ဘျုးလီၤ.